အိၣ်ဆူၣ်အိၣ်ချ့, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဖိသ့ၣ်လံၤသ့ၣ်ကိးဒံကိးဂၤဒဲး, တၢ်ဘျုးတၢ်ဖှိၣ်ဒိၣ်မး လၢတနံၤညါအံၤ, တဟါညါအံၤ ပထံၣ်ဘၣ်လီၤကဒီးပသး, ဒီးတံၤမူတီ, တံၤအဲၣ်ဒိး update ထီၣ် တၢ်ကစီၣ်တခါ, ဘၣ်ဃးဒီးပဖိဒိၣ်ခွါ ပှၤသးဝံၣ်တၢ်ဖိ, ပှၤမံၤဟူသၣ်ဖျါ Star Thu အတၢ်ဂ့ၢ်, အတၢ်ဂ့ၢ်န့ၣ် အတံၤသကိး ဒီးမ့ၢ်တၢ်ခီ ဒီးတနီၤနီၤန့ၣ် ကသူၣ်ခုသးခု, တနီၤနီၤန့ၣ် ကတဲအၢတဲသီ, တနီၤနီၤန့ၣ် ကကတိၤတရီတပါအိၣ်လီၤ. ဘၣ်ဆၣ်သနာ်က့ ပဘၣ်နၢ်ပၢၢ်, ပှၤလၢကတိၤတၢ်ဒ်န့ၣ်သ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်န့ၣ် ကတိၤဝဲဒ်န့ၣ်န့ၣ် ပမ့ၢ်က့ၤကတိၤဆၢအီၤဒ်န့ၣ် တၢ်ကိၢ်တပၢၤခိၣ်ပ့ၤကိၢ်န့ၣ် လဲၤဖီၣ်အီၤဒီးမ့ၣ်အူကိၢ်ဘျီဒီး နမၤတပ့ၢ်ဘၣ်, နဘၣ်မၤကယီကယီ. အဃိန့ၣ်န့ၣ် ယထံၣ်ဝဲဒၣ်လၢ တၢ်ခံ တၢ်ဖ့ၣ်ဆၢသ့ၣ်တဖၣ်လၢကညီကျါနာ်က့န့ၣ် အိၣ်ထီၣ်ဝဲအါမး. အဃိန့ၣ် ဖိသ့ၣ်လံၤသ့ၣ်ကနၣ်ဖဲအံၤ, ကနၣ်လၢတံၤဖဲအံၤ တံၤကတဲဘၣ်သု, သုဖုကတဲဘၣ်သုလံ ကနၣ်မူနီၢ်နီၤ. တမ့ၢ်လၢပလံၣ်အီၣ်လီတၢ်ဒီး တမ့ၢ်လၢပတနၢ်ပၢၢ်ဒ်တမ့ၢ်ဘၣ်. တၢ်ပအိၣ်လၢကၠီၣ်တဲၣ်ကီၢ်နံၣ်ပှဲၤပှဲၤန့ၣ် လါပှဲၤပှဲၤန့ၣ် ကၠီၣ်တဲၣ်တၢ်သိၣ်တၢ်သီန့ၣ် ပသ့ၣ်ညါယဲတနီၤနီၤ. ဒီးအဝဲန့ၣ် ယကဟ့ၣ်သုတၢ်ဒိစ့ၢ်ကီးတခါ လၢညါကဲန့ၣ် ယဖိဒိၣ်မး ယဖိဒိၣ်န့ၣ်အိၣ်ထံကီၢ်တဘ့ၣ်အံၤ, အိၣ်ကီၢ်ရ့ၣ်တဘ့ၣ်ဃီဒီးယၤလီၤ ယဖိဒိၣ်န့ၣ် အဝဲအမါန့ၣ် အဝဲအိၣ်လၢဒဲကဝီၤ အိၣ်လၢမဲရမိၢ် ဒီးပတကိးတၢ်မံၤအသၣ်ဘၣ်မး ကဟဲဘၣ်ဒီး ခီပညီဝဲဒီမိၢ်ဝၤခံဂၤန့ၣ် အိၣ်လၢကီၢ်ချၢတဂၤ လၢကီၢ်ပူၤတဂၤ ဒီးအဝဲက့ၤဖျီသး က့ၤဖျီသးဝံၤဒီး ခီပညီရဲၣ်ကျဲၤဝဲဒၣ် လၢကဟဲဘၣ်ဝဲအမါန့ၣ် ကဟဲဘၣ်ဒီး ဟဲဘၣ်ဝဲလၢပယီၤ တၢ်ဂီၤအတူၢ်သ့ၣ်တဖၣ်န့ၣ် ဘၣ်တၢ်ဖီၣ်လၢဝ့ၢ်ဘီကီး လဲၤဝဲတသ့လၢၤဘၣ် တဖျိလၢၤဘၣ်ဘျီန့ၣ်ဒီး အဝဲန့ၣ်တမ့ၢ်တၢ်မူၤတၢ်ဘှီးဘၣ်နီၤ တမ့ၢ်ဝဲဒၣ်စ့ၢ်ကီးလၢ အဝဲန့ၣ်ကျိချံပှၤသၣ်ဘၣ်နီၤ ခီဖျိလၢ အဝဲန့ၣ်တၢ်ဂီၤအတူၢ်န့ၣ် အဝဲန့ၣ်မ့ၢ်စ့ၢ်ကီးတၢ်လၢအထီဒါဝဲဒၣ်ထံကီၢ် အဃိဒီးပှၤပၢနုာ်လီၤထီၣ်ဝဲ တမ့ၢ်အတၢ်ကမၣ်ဘၣ် ဘၣ်ဆၣ်သနာ်က့န့ၣ် ခီဖျိလၢမၤဝဲ ကၠီၣ်ဘၣ်ဝဲဒၣ်တၢ်ဂီၤအတူၢ်သ့ၣ်တဖၣ်အဃိန့ၣ် လၢာ်က့စၢ်ဝဲလဲၣ်နီၤ ဖဲန့ၣ်အခါန့ၣ် အဝၤန့ၣ် ကဘၣ်က့ၤလီၤစၢၤဘၣ်ငါဝဲဒၣ် ဒိးလဲဝဲဒၣ်ပီၢ်ရီသ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ် ဘၣ်မၤဝဲဒၣ် ကဘၣ်မ့ၢ်ပှၤလၢထီၣ်ဘၣ်အၢဘၣ်ဂုာ် ခီပညီက့သ့ၣ်တဖၣ်န့ၣ် လၢအါမး ဒ်သိးကၠီၣ်တဲၣ်ကီၢ်န့ၣ် နဘၣ်နၢ်ပၢၢ်နီၤ အဃိန့ၣ် ကဲတနံၤညါန့ၣ် ယအဲၣ်ဒိးတဲအါထီၣ်န့ၢ်သုဘၣ်ဃးဒီးပဖိဒိၣ်ခွါ အဝဲန့ၣ် Star Thu အတၢ်ဂ့ၢ်တၢ်ကျိၤနီၤ ပှၤ ခမ့ၢ်ဆံးခမ့ၢ်ဟါ ပှၤလၢကပဲာ်ထံနီၤဖးသ့ၣ်တဖၣ်ကဟဲလီၤ ကသ့ၣ်ညါဝဲလီၤ. Star Thu တၢ်ဂ့ၢ်န့ၣ် တကတၢၢ်ဒံးဘၣ် တၢ်စးထီၣ်သးသီသီဒံးလီၤဒီး တကတၢၢ်ဒံးဘၣ် ဒီးပနၢ်ဟူလၢပှၤသးစၢ်တနီၤတဲဝဲ အမၤကတၢၢ်ဝဲဝံၤလံ ပြဿနာန့ၣ်ဝံၤလံမနုၤမတၤ တမ့ၢ်ဘၣ်မးနီၤ ပြဿနာကဝံၤယါလဲၣ် တမ့ၢ်အဝဲန့ၣ်နလဲၤခးအီၣ်ပှၤထိၣ် တမ့ၢ်နလဲၤကျီအီၣ်ပှၤတကွံ တမ့ၢ်တၢ်မူးတၢ်ရၢ်တဒူၣ်န့ၣ် တမ့ၢ်နလဲၤအီၣ်ဃုာ်ပှၤဆီ တမ့ၢ်နလဲၤအီၣ်ဃုာ်ပှၤ တၢ်အီၣ်တၢ်အီတမ့ၢ်ဒီးနီၤ တၢ်မူးတၢ်ရၢ်မ့ၢ်ဝဲဒၣ်တၢ်မူးတၢ်ဘှီး ဒီးတၢ်မူးတၢ်ဘှီးန့ၣ် အဒိၣ်ကတၢၢ်လၢကၠီၣ်တဲၣ်ကီၢ်ပူၤန့ၣ် မ့ၢ်ဝဲဒၣ်ပံၤဝါဒီး အဝဲန့ၣ် ကသံၣ်သ့ၣ်တဖၣ်န့ၣ် မ့ၢ်တၢ်မူးတၢ်ဘှီးလၢအဒိၣ်ကတၢၢ် လၢတၢ်သ့မၤပံးအိၣ်ဝဲဒၣ်အနံၣ်ဒၣ်လဲာ်တသ့ဘၣ်. မ့မ့ၢ်လၢပံၤသူဒီးညါဖီန့ၣ် အဝဲတၢ်မူးတၢ်ရၢ်ကၢ်တစဲးဖိ ဆံးတစဲးဖိ ကဲတပူၤဂ့ၤတပူၤအီၤန့ၣ် ခဲခဲအံၤန့ၣ် အဝဲန့ၣ် ပသ့ၣ်ညါဘၣ်လၢပဖိဒိၣ် Star Thu န့ၣ် အိၣ်ဝဲဒၣ်လၢစံညီကွီၢ် အဝဲ ဘျီၣ်လၢခီပညီလၢအတၢ်ဒုးဃာ်အလီၢ် ဒီးခဲခဲန့ၣ် တယံာ်ဘၣ်န့ၣ် တၢ်ကဆှၢဝဲဒၣ်ဆူ အဝဲန့ၣ်ထီၣ်ပူၤလီၤ လၢထီၣ်ဖးဒိၣ်ပူၤလီၤ. ဖဲန့ၣ်န့ၣ် မ့ၢ်တုၤလၢထီၣ်ဖးဒိၣ်ပူၤန့ၣ် ပှၤလၢအိၣ်လၢကီၢ်ချၢ ခီပညီပှၤကီၢ်ချၢဖိလၢလဲၤအိၣ်လၢကၠီၣ်တဲၣ်ကီၢ်ပူၤ မၤကမၣ်တၢ်သ့ၣ်တဖၣ်န့ၣ် တမ့ၢ်ထဲ Star Thu ဘၣ် အိၣ်ဒီဒူၣ်လီၤ. ကီၢ်လီၤဝါအိၣ် ကၢ်ပလံၤအိၣ် လဲၤမၤတၢ်မူၤတၢ်ဘှီး တၢ်သ့ၣ်တဖၣ်န့ၣ် အိၣ်ဒီဒူၣ်လီၤ ကထံၣ်လိာ်သးဖဲန့ၣ်. ဒီးအဝဲန့ၣ် မ့ၢ်တုၤဝဲဖဲတၢ်ဒုးဃာ်ဖဲတဖျၢၣ်အပူၤလီၤန့ၣ်ဒီး အဝဲန့ၣ် တဘၣ်ဆိကမိၣ်လၢနကဟဲက့ၤထီၣ်ဘၣ်ညီညီတဂ့ၤ. ဒီးမ့မ့ၢ်လၢ တၢ်မူးတၢ်ရၢ်လၢဖှံဖှံဖိ 24 နၣ်ရံၣ်ဒီး လၢပၢၤကီၢ်အိၣ်န့ၣ် နမၤန့ၣ် လၢအပူၤကွံာ်အနံၣ် 10 20 န့ၣ် ထံဆၢကီၢ်ဆၢပၢၤကီၢ်သ့ၣ်တဖၣ်န့ၣ် နထိကျိၣ်ထိစ့န့ၣ် ကန့ၢ်ဘၣ်ဖုးလီၤ. ဘၣ်ဆၣ်သနာ်က့န့ၣ် တုၤဖဲ ကီၢ်ကၠီၣ်တဲၣ်လၢတၢ်ကီၢ်ရ့ၣ်ခိၣ်နၢ်သ့ၣ်တဖၣ်န့ၣ် ဆီတလဲကွံာ် ဒီးပၢၤကီၢ်ခိၣ်နၢ်သ့ၣ်တဖၣ် ဘၣ်တၢ်ဆီတလဲကွံာ်အလီၢ်ခံန့ၣ် သုးမ့ၢ်ဂ့ၤ အဝဲန့ၣ် တီဆီဒီ တီမီ ထၣ်နၢ်ဖး တၢ်သ့ၣ်တဖၣ်န့ၣ်န့ၣ် အဝဲန့ၣ် အီစးသ့ၣ်တဖၣ်န့ၣ် အမူဒါအိၣ်ဝဲဒၣ်လၢလၢပှဲၤပှဲၤလၢ ကဘၣ်မၤဝဲဒၣ်တၢ်မူၤတၢ်ဘှီး ဖီၣ်ဝဲဒၣ်တၢ်မူၤတၢ်ဘှီးသ့ၣ်တဖၣ် တၢ်စုကဝဲၤသ့ၣ်တဖၣ် ဒီးပှၤလၢနုာ်လီၤလၢထံကီၢ်လၢအတဖိးသဲစးသ့ၣ်တဖၣ်န့ၣ်လီၤ. အဝဲန့ၣ်တမ့ၢ်ဘၣ်ဃးဒီး Star Thu တၢ်ဂ့ၢ်တနီၤ ပှၤတဲလၢပှၤဆဲးတိၢ်ဆဲးခွဲး ကပၣ်ဃုာ်ဒု ကပၣ်ဃုာ်သ့သ့နာ်က့န့ၣ် ပလဲၤပၢနုာ်လၢအမျးကယၤပှဲၤပှဲၤတသ့ဘၣ်. အဃိန့ၣ်ဒီး ခဲခဲအံၤန့ၣ် ပဖိဒိၣ်ခွါ Star Thu န့ၣ် ပသ့ၣ်ညါလီၤတံၢ်လၢအဝဲန့ၣ်နုာ်လီၤဘၣ်လၢ ထီၣ်ဖးဒိၣ်ပူၤလံ. အဝဲန့ၣ်နုာ်လၢထီၣ်ဖးဒိၣ်ပူၤလီၤန့ၣ်ဒီး ကဲအဝဲန့ၣ် ပှၤလၢကလူၤအီၤန့ၣ် မတၤတဂၤလဲၣ် အမါ ပှၤလၢဘၣ်ထွဲဘၣ်ဃးဒီးအဒိအတၢ်အဲၣ်တီဧါ, အမိၢ်အပၢ်, အဝဲနကလူၤက့ၤအဖိခွါတဂၤအံၤ ကလူၤဝဲဒီး နစ့ဒီးကဘၣ်လၢာ်ဖးအါညါ, တမ့ၢ်နစ့တလၢာ်တမၢခံမၢတန့ၢ်ဘၣ်, လၢစ့ကီၤလၤဝါစ့န့ၣ် လၢကလးလၢကလးလၢကလီၢ်ကလီၢ် တဘၣ်ငါပီၢ်ရီသ့ၣ်တဖၣ်ဒီးအဂၤတမံၤန့ၣ် ပဖိဒိၣ် Star Two န့ၣ် တမ့ၢ်ပှၤကၠီၣ်တဲၣ်ကီၢ်ဖိဘၣ်မး ပှၤထံဂၤကီၢ်ဂၤအဃိန့ၣ် ပှၤစီၤမဲာ်ကးဝဲဒိတစဲးဖိ ပှၤအီၣ်ဝဲဒၣ်ဒိတစဲးဖိဒ်န့ၣ်, အဃိန့ၣ်ဒီး နဘၣ်ပာ်သူၣ်ပာ်သးနီၤ အဝဲတၢ်ဂ့ၢ်တၢ်ကျိၤ တမ့ၢ်တၢ်ကလီကလးဒီး တၢ်မူးတၢ်ရၢ်ဝဲန့ၣ် ပှၤမ့ၢ်ခးသံအီၤ လၢခီၣ်ထံးန့ၣ် မ့ၢ်စံၣ်တစဲးဖိ ပှၤခးသံအီၤပၢတၢ်စ့စ့နီၤ, အဃိန့ၣ် အဝဲပှၤဖီၣ်ဒီး ခီပညီအိၣ်ဝဲကစံဒံဖဲန့ၣ်ဒီး မၤကမၣ်တၢ်ဘျီဒီး ဘၣ်တူၢ်လီၤမး, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါအီၤန့ၣ် တပူၤပူၤအီၤန့ၣ် အဝဲမ့ၢ်ဟဲက့ၤထီၣ်ဘၣ်မ့ၢ်ဂ့ၤ, အိၣ်ဘၣ်လၢထီၣ်ပူၤမ့ၢ်ဂ့ၤန့ၣ် မ့ၢ်နၢ်ဟူဘၣ်ဝဲဒၣ်ယတၢ်ကတိၤဝဲအံၤဒီး မ့ၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပဃီနသူၣ်လီၤဝဲဒၣ်တၢ်မုၢ်တၢ်ဘိ လၢအဒ့မ့ၢ်ဂ့ၤ, လၢအထူၣ်မ့ၢ်ဂ့ၤ, လၢအသၣ်မ့ၢ်ဂ့ၤန့ၣ် ဖဲအဝဲမ့ၢ်ဒိၣ်ဒီးအမ့ၢ်စၢ်ဆၢကတီၢ်န့ၣ် ပဘၣ်မၤန့ၢ်ဝဲဒၣ်ဒီးအတၢၣ်လၢ ကပိာ်ကျၢၤထီၣ်သးဒ်န့ၣ်, အဃိန့ၣ် တၢ်လၢဝၣ်ဘီၣ်န့ၣ် အဝဲဒိးသန့ၤထီၣ်သးဒီးဝၣ်ပှၢ်လီၤ. ဝၣ်ဘီၣ်န့ၣ် ထီၣ်တတြၢၤဃုာ်ဒီးဝၣ်ပှၢ်အဃိန့ၣ်ဒီး အဝဲန့ၣ်လဲၤဝဲဒၣ်တဆၢဆၢဒ်န့ၣ်လီၤ. အဃိန့ၣ်ဒီး ယဖိဒိၣ်ခွါ Star Two မ့ၢ်ဟဲက့ၤထီၣ်ဘၣ်မ့ၢ်ဂ့ၤ, အိၣ်ဘၣ်လၢတၢ်ဒုးဃာ်ပူၤမ့ၢ်ဂ့ၤ, တပူၤပူၤ ယအဲၣ်ဒိးဟ့ၣ်ဂံၢ်ဘါအီၤလၢ ဆၢကတီၢ်ဒုးတုၤလၢပတိၢ်နီၣ် ခီပညီလၢပပိာ်ခွါဒုးတုၤလၢ ပှၤတဲပှၤမနုၤမတၤ ပလဲၤခီဖျိ တၢ်ဝဲဒ်လၢပသးပူၤဒီး ပမ့ၢ်ပှၤသးစၢ်လၢပကဘၣ်လဲၤမၤလိန့ၣ်လီၤ. ဒီးပဘၣ်ဟံးန့ၢ်တၢ်မၤလိလီၤ. တၢ်လၢအဂ့ၤ တၢ်လၢအတဂ့ၤဘၣ်. အဃိန့ၣ် ဒ်သိးယတဲန့ၣ် တၢ်လၢပဒီတံၤဒီသကိးတသ့ဘၣ်န့ၣ် မ့ၢ်ဝဲဒၣ်တၢ်မူၤတၢ်ဘှီး ကျိၣ်စ့ တၢ်သ့ၣ်တဖၣ်န့ၣ် ပဒီတံၤဒီသကိးဒီးအဝဲသ့ၣ်တဖၣ်တသ့ဘၣ်. တုၤလၢပမ့ၢ်ဒီတံၤဒီသကိးဒီးအဝဲသ့ၣ်တဖၣ်ဘျီန့ၣ်ဒီး စ့န့ၣ် မၤဟးဂီၤနၤသ့, ဒီးမၤဂ့ၤနၤသ့, စ့န့ၣ် အမၤမူနၤသ့, ဒီးမၤသံနၤသ့လီၤ. ဒီးအဃိန့ၣ်ဒီးတုၤလၢ နအိၣ်ဒီးစ့ဘျီန့ၣ်ဒီး အခီပညီတၢ်လၢနအဲၣ်ဒိးမၤသ့ၣ်တဖၣ်နာ်က့ နမၤန့ၢ်လီၤ. အဃိန့ၣ် တၢ်လၢကျိၣ်စ့န့ၣ် အဝဲဒီတံၤဒီသကိးနၤတသ့ဘၣ်, တၢ်မူၤတၢ်ဘှီးနာ်က့ဒ်န့ၣ်လီၤ. နမ့ၢ်ဒီတံၤဒီသကိး နမ့ၢ်ကွဲမုာ်အီၤလၢနအိၣ်ထီဘိန့ၣ်န့ၣ် တၢ်မူၤတၢ်ဘှီးဝဲကဒိၣ်စိလၢနပူၤဒီး လၢပှၤပူၤဒီး တၢ်မူၤတၢ်ဘှီးကမၤတၢ်လီၤ. သွံၣ်သ့ၣ်တဖၣ်န့ၣ် တမ့ၢ်လၢသွံၣ်လၢ ကမၤတၢ်လၢထံကီၢ်အဂီၢ် ကမၤတၢ်လၢပှၤကလုာ်အဂီၢ်လၢၤဘၣ်. ကဲထီၣ်က့ၤမၤတၢ်လၢတၢ်မူၤတၢ်ဘှီးအဂီၢ်ဒ်န့ၣ်. အဃိန့ၣ်ဒီး ပဘၣ်မၤကွၢ်တၢ်, သးစၢ်သ့ၣ်တဖၣ်န့ၣ် ကဘၣ်မၤကွၢ်တၢ် ကဘၣ်လံကွၢ်တၢ်, တၢ်ဂ့ၤတၢ်အတဂ့ၤဘၣ်သ့ၣ်တဖၣ် ကဘၣ်ဟံးန့ၢ်တၢ်အဒိအတဲာ်ဒီး ပဝဲပှၤသးပှၢ်သ့ၣ်တဖၣ်နာ်က့ ပဟဲခီဖျိဘၣ်ပှၤသးစၢ်လီၤ. တမ့ၢ်ယလံၣ်သုဘၣ်, ယၤန့ၣ်ပံၤယဆဲးဘၣ်, ယအိၣ်ဘဲကျိးပံၤယဆဲးဘၣ်, ယအီၣ်ဘၣ်, ယကၣ်ဘၣ်, အီၣ်ဃုာ်လၢတၢ်ဆၢတၢ်ဆံနီၤ spirit ပှၤနၤဂၤကအီၣ်လီၤ spirit ကိၢ်သွါ နအီၣ်လီၤကွၢ်မး အဝဲန့ၣ် နမူၤယလီၤ အဝဲန့ၣ် 100 ပှဲၤပှဲၤလီၤ spirit ထံန့ၣ် အဝဲန့ၣ်သံခိၣ်ထံကးကးလီၤ အဝဲန့ၣ် အီၣ် နီၢ်တဂၤအီၣ်ဘူၣ်လီၤတၢ်ဒူၣ်န့ၣ် ပအီၣ်ဝဲပှၤန့ၣ်. အဃိန့ၣ် တပူၤပူၤအီၤန့ၣ်ဒီး ခဲအံၤန့ၣ် ယအဲၣ်ဒိးတဲလၢ ကဲနီၤ ပကဘၣ်ဟ့ၣ်ဂံၢ်ဟ့ၣ်ဘါဒ်လဲၣ်န့ၣ် ခီပညီလၢ တၢ်လၢကၠီပီလူး တၢ်လၢကၠီပီလူးန့ၣ် မုၢ်တနံၤဖဲအဝဲတၢ်အိၣ်မူဆီတလဲကွံာ်အီၤ ဖဲတၢ်ဒၤမံးစံးအကျဲဖီခိၣ်ဘျီန့ၣ်ဒီး အတၢ်မၤအၢမၤသီမ့ၢ်ဂ့ၤ အတၢ်တဂ့ၤတဝါ တၢ်ဆိကမိၣ်လၢအအၢအသီသ့ၣ်တဖၣ်န့ၣ် တဘျီဃီသတူၢ်ကလာ်န့ၣ် လီၤမၢ်ကွံာ်ဝဲဒၣ်. ဒီးတုၤလၢအလီၤမၢ်ကွံာ်ဘျီန့ၣ် အဝဲသးဆီတလဲကွံာ်ဝဲဒၣ်. ပှၤပၢနုာ်လၢတၢ်ဒုးဃာ်ပူၤနာ်က့ ကၠီပီလူးစံးဘျုးယွၤလီၤ. ပှၤကွံအီၤလၢလၢၢ်, ပှၤပာ်အီၤလၢပီၣ်လဲၣ်ခံဒး, ပှၤမၤကွၢ်အီၤအကလုာ်ကလုာ်မျိုးမျိုး, အဝဲမ့ၢ်ပှၤတဂၤလၢဘှီတၢ်အိၣ်မူ, မၤဂ့ၤထီၣ်က့ၤသုးက့ပဝး, ဒီးတုၤဒၣ်လဲာ်လၢအဝဲန့ၣ်အုၣ်သး, ဟးဆံၣ်တတဲလီၤန့ၣ် ပှၤပျံၤအီၤဒံးလီၤ. ခဲပဖိဒိၣ်တဂၤဒ်ဖဲန့ၣ် ပဖိဒိၣ်ခွါ အဝဲန့ၣ်ဖိသီ, ဖိသီသရၣ်ဖိသီန့ၣ် လဲၤဟုဟုလီၤ, လဲၤဟုဟုန့ၣ် အဝဲန့ၣ် ခဲခဲအံၤန့ၣ် ဒီးခီပညီလၢတၢ်အုၣ်သး တၢ်အိၣ်မူဆီတလဲ, တမ့ၢ်လၢအဝဲကဘၣ်ဖျိလံာ်စီဆှံကၠိမးအုၣ်သးသ့, ကဘၣ်ဖျိထီၣ်ကန့ၢ်ဘၣ်ဝဲဒၣ် degree သ့ၣ်တဖၣ်ဝံၤမးအုၣ်သးသ့, တမ့ၢ်ဘၣ်. တၢ်လၢတၢ်အုၣ်သးန့ၣ် ဟဲခီဖျိလၢနတၢ်လဲၤခီဖျိ အမ့ၢ်အတီသ့ၣ်တဖၣ်, တဘျီခါလီၤထံလီၤယွၤလၢတၢ်မူၤတၢ်ဘှီး, တုၤလၢနအီၣ်တၢ်မူၤတၢ်ဘှီးအဆၢကတီၢ်န့ၣ် နကွၢ်, နမ့ၢ်နအီၣ်ဘၣ်ဆၢကတီၢ်န့ၣ် နသူၣ်ဂ့ၤသးဝါဂ့ၤမး, တုၤလၢနတအီၣ်ဘၣ်ဘျီန့ၣ်ဒီး တၢ်သူၣ်အၢသးသီသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်န့ၣ်လီၤ. နထံၣ်ဖိဒိၣ်ခွါ သရၣ်ဖိသီနာ်က့န့ၣ် အဝဲဂုာ်ကျဲးစၢးဝဲဒၣ်, အဲၣ်ဒိးဆီတလဲတၢ်အိၣ်မူ ပှၤဒ်န့ၣ်သ့ၣ်တဖၣ်န့ၣ် ပဘၣ်ဟ့ၣ်ဂံၢ်ဘါအီၤ, မ့ၢ်မၤကမၣ်တၢ်န့ၣ် ပဘၣ်တဲအီၤ, ဒ်အကၢ်သိးယၤန့ၣ် ယမၤဒ်န့ၣ်လီၤ. အဝဲမ့ၢ်လဲၤလိၤလိၤ အုၣ်သးလိၤလိၤ ကဲဂံၢ်ကဲဘါလၢပှၤကလုာ်အဂီၢ်န့ၣ် အဝဲန့ၣ်မ့ၢ်မၤတၢ်သးခုကစီၣ် တမ့ၢ်မၤတၢ်သးအုးကစီၣ်ဒီး, ဘၣ်ဆၣ်သနာ်က့လၢညါကမၤဝဲလီၤ ဟးယီၤထီၣ်ပှၤတၢ်ဘူၣ်တၢ်ဘါခိၣ်သၣ်ဃံ ကၠီထီၣ်ဟးတဲဘျီန့ၣ် ခဲန့ၣ် အထီဒါဝဲဒၣ်ပှၤဂၤတၢ်ဘူၣ်တၢ်ဘါ, အဝဲတနၢ်ပၢၢ်ဝဲဒၣ်တၢ်ဘူၣ်တၢ်ဘါလၢဟီၣ်ခိၣ်ချၢအိၣ်ဆါလဲၣ် နၢ်ပၢၢ်ဝဲဒၣ်ခရံာ်ဖိတကလုာ်အဃိန့ၣ် ပဘၣ်တဲနၢ်ပၢၢ်အီၤန့ၣ်ဧါ, ဒ်သိးလၢကနၢ်ပၢၢ်ဝဲအဂီၢ်န့ၣ် တမ့ၢ်လၢပသူၣ်ဟ့သးဟ့အဝဲသ့ၣ်တဖၣ်တမ့ၢ်ဘၣ်. ဒ်န့ၣ်အသိးလီၤ ပဖိဒိၣ် Star Two နာ်က့ မၤကမၣ်တၢ်မနုၤဒ်လဲၣ်ခဲန့ၣ်, ဒီးပှၤဆါပံၤဒုးကဘၣ်အိၣ်သ့ မ့ၢ်တအိၣ်အကစၢ်တ့ထီၣ်ဝဲကသ့ဧါ မ့ၢ်ဧါနီၤ, တၢ်သ့ၣ်တဖၣ်အိၣ်မးဒီး အဝဲသ့ၣ်တဖၣ်နာ်က့သ့ၣ်ညါဝဲလီၤ. ပှၤသူၣ်ဘီၣ်သးစၢ်ဒ်တၢ်ဒ့တၢ်အူသ့ၣ်တဖၣ်န့ၣ် ဒ်လိၣ်ဝဲလၢနကွၢ်လၢယသရၣ်ဝါရိၤန့ၣ်, ယသရၣ်ဝါရိၤဒၣ် ပှၤသူၣ်ဝံသးဆၢဒၣ်မံၤဒိၣ်ရၣ် ပပာ်ကဲအီၤရၣ်ဒီး အဝဲဒၣ်မူကိးမုၢ်နံၤဒီး မိၢ်လီၤဃံၤလၢဘၣ်ဒိဘၣ်ထံးဒီး နဂၤလဲၣ် ကလဲၤဝံၢ်ဆၢထၢၣ်နၤဝံၤက့ၤဝံၤက့ၤ အဒ်န့ၣ် နကဲပှၤမံၤဟူသၣ်ဖျါတဂၤဒီး နသူၣ်ဝံၣ်သးဆၢတၢ်ဒီး တမ့ၢ်ထဲဝဲအံၤဘၣ် ပကသ့ၣ်ညါလၢပှၤသူၣ်ဝံၣ်သးဆၢတၢ်ဖိန့ၣ် အါတက့ၢ်န့ၣ် လၢညါကပိာ်ခွါသ့ၣ်တဖၣ်န့ၣ် အဝဲသ့ၣ်သူတၢ်မူၤတၢ်ဘှီး မ့ၢ်အီၣ်ဘၣ်မးဒ့တၢ်မ့ၢ်အီၣ်ဘၣ်ညါဖီမးကိးပသူကလုၢ်မုာ်ဘၣ်ဃိဘၣ်ဃးဘၣ်တၢ်သ့ၣ်တဖၣ်န့ၣ် ယအဲၣ်ဒိးတဲန့ၣ်န့ၣ် တၢ်ခဲလၢာ်ခဲဆ့န့ၣ်န့ၣ် ကဘၣ်ဟဲကဲထီၣ်သးဒ် တၢ်လၢကဘၣ်ဟဲကဲထီၣ်သးဒ်အံၤန့ၣ် မတဂၤမးတြီတသ့ဘၣ်. ဒ်သိးတၢ်သတူၢ်ကလာ်ဝ့ၢ်ဘီကီးတၢ်အူထီၣ်န့ၣ် သတူၢ်ကလာ်ဝဲန့ၣ် မတဂၤမးတတူၢ်လိာ်ဘၣ်ကသံလီၤ. လၢအမံးနံးတီၢ်ပူၤန့ၣ်ကသံလီၤ. တနီၤနီၤဒၣ်လဲာ်န့ၣ် ဝံထီၣ်ထၢဝံထီၣ်မီၤ ပနတၢ်အီၣ်တၢ်အီကဟဲက့ၤလီၤ. ဘၣ်ဆၣ်သနာ်က့န့ၣ် လၢတမံးနံးတီၢ်ပူၤတဖျါမဲာ်တီၢ်ပူၤန့ၣ် တၢ်တပာ်သူၣ်ပာ်သးအပူၤန့ၣ် သးသမူဘၣ်လီၤမၢ်ကွံာ်ဝဲဒၣ် အဖျၢၣ် 20, 30. ဒ်န့ၣ်အသိးန့ၣ် ပဖိဒိၣ်ခွါစတၢ်ထူနာ်က့ အတၢ်ဂ့ၢ်တၢ်ကျိၤန့ၣ် မ့မ့ၢ်တုၤလၢ ပၢၤကီၢ်ဖဲမဲၢ်လးမၢ်တၢ်လီၢ်န့ၣ် ဒ်သိးကဲန့ၣ် ထိကျိထိစ့မ့ၢ်ဂ့ၤ, တဲထီၣ်သးမ့ၢ်သ့ တၢ်မူးတၢ်ရၢ်လၢအမ့ၢ်ဆံးသ့ၣ်တဖၣ်ဒီး အဝဲန့ၣ် မ့မ့ၢ်ထဲပံၤသူတခါန့ၣ် ကနၢ်ပၢၢ်တမံၤဒီး အိၣ်ခ့ နကအိၣ်ဘၣ် 6 လါလီၤ. မ့ၢ်ဘၣ်လၢအိၣ်နာ်က့န့ၣ် အဝဲတၢ်တမ့ၢ်ပံၤသူဒီး တၢ်ကသံၣ်ကသီသ့ၣ်တဖၣ်ပာ်ဘျုးခါအဃိန့ၣ်ဒီး အမူးအရၢ်န့ၣ်ဒိၣ်ထီၣ်, အမူးအရၢ်န့ၣ်ဒိၣ်ထီၣ်ဝဲဒၣ်. အဃိန့ၣ်န့ၣ် ယထံၣ်ဝဲဒၣ်လၢခဲခဲအံၤန့ၣ် အဝဲလီၤအိၣ်ဝဲဒၣ်လၢဃိာ်ပူၤန့ၣ် ခဲခဲအံၤတညီဘၣ်မး လၢကဟဲက့ၤထီၣ် တသီခံသီတီၢ်ပူၤန့ၣ်တညီဘၣ်. အဃိန့ၣ် ပအဲၣ်ဒိးဟ့ၣ်ဂံၢ်ဘါအီၤလၢ ဖဲန့ၣ်ဆၢကတီၢ်န့ၣ် ဘၣ်မၤလိန့ၢ်တၢ်ဆၢကတီၢ်, ပကလီၤဝါမ့ၢ်တဘၣ်ဘၣ်န့ၣ် မၤလိန့ၢ်က့ၤကလီၤဝါ, ပကၠီၣ်တဲၣ်မ့ၢ်တဘၣ်ဘၣ်န့ၣ် အဝဲန့ၣ်မၤလိန့ၢ်ကၠီၣ်တဲၣ်, တုၤလၢမုၢ်တနံၤဟးထီၣ်ဘၣ်ဘျီန့ၣ် ကဲထီၣ်ပှၤဂ့ၤလီၤ ပှၤတဒူၣ်န့ၣ် အဝဲန့ၣ်နဆၢသ့အီၤသ့လီၤ. ပနာ်အီၤသ့လီၤ ပှၤတဒူၣ်န့ၣ်. အဃိန့ၣ်န့ၣ် ကစၢ်ယွၤကသူဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်လၢကျဲသဘျုးဘိ လၢပနၢ်တပၢၢ်ဘၣ်. ပှၤတဂၤဆဲးလိာ်ထဲဆဲးလိာ်ဆဲးယီၢ်လီၤ, စံၣ်တဲၤတဲလီၤတၢ်တဘၣ်ဘၣ်တသ့ဘၣ်. ပှၤအါတက့ၢ်ပှၤတၢ်အိၣ်မူဆီတလဲသ့ၣ်တဖၣ်န့ၣ် လဲလိာ်ကွံာ်ဝဲဒၣ်ပှၤဂၤတၢ်အိၣ်မူဒီဒူၣ်လီၤ. ယူဒၤသၣ်န့ၣ် မၤသံပှၤညီကးဝဲလဲၣ် ဖုကိသးပူၤန့ၣ်, ဖုကိသးပူၤန့ၣ် မၤသံပှၤညီကးဝဲလဲၣ်. ဖုယူဒၤသၣ်တမ့ၢ်ဘၣ် ဖုကိသးပူၤ, ကိသးပူၤမၤသံလၢခံန့ၣ် သရၣ်ယူဒၤသၣ်လဲၤပှ့ၤကဒါက့ၤအီၤဒီး ပှၤတဒူၣ်န့ၣ်, ပှၤတဒူၣ်န့ၣ်ပှၤမၢလၢလဲၤလီၤ. ပမ့ၢ်တဲတၢ်ကတိၤလၢတၢ်ဂၤသွံၣ်ဂၤစီၤန့ၣ် မၤဘၣ်ဝဲလီၤ. အဃိန့ၣ် တုၤလၢမုၢ်တနံၤတၢ်အိၣ်မူဆီတလဲဒီး ဆီတလဲဒီးဆီတလဲလီၤ. အဃိန့ၣ် ကစၢ်ယွၤန့ၣ်ဃုထၢထီၣ်ဝဲဒၣ် ပှၤသးစၢ်ဖိသ့ၣ်တဖၣ်အံၤလၢကျဲတဘျုးဘိ ယအဲၣ်ဒိးတဲဒ်န့ၣ်. အဃိန့ၣ်ဒီး နအိၣ်လၢတၢ်လီၢ်တပူၤလၢ်လၢ်န့ၣ် ပှၤသးစၢ်လၢအိၣ်တီၢ်သ့ၣ်တဖၣ်နာ်က့န့ၣ် တၢ်လၢအဂ့ၤန့ၣ် သုဘၣ်ဟံးန့ၢ်အီၤ OK, စတၢ်ထူအအိၣ်မူခါ တၢ်သူၣ်ဝံၣ်သးဆၢ တၢ်အဂ့ၤသ့ၣ်တဖၣ်န့ၣ် ပဟံးန့ၢ်, တၢ်လၢအတဂ့ၤဘၣ်သ့ၣ်တဖၣ်န့ၣ် တဘၣ်ကၠီတဂ့ၤ. တၢ်မူၤတၢ်ဘှီးန့ၣ် နမ့ၢ်ဒီတံၤဒီသကိးဒီးန့ၣ် နဟးဂီၤလီၤ. ကျိၣ်စ့ နမ့ၢ်ဒီတံၤဒီသကိးဒီး နဟးဂီၤလီၤ. အဝဲန့ၣ်န့ၣ် နဘၣ်ဟးဆှဲးကွံာ်. အဃိန့ၣ် နကျိၣ်စ့မ့ၢ်တအိၣ်ဘၣ်ဒီး တမ့ၢ်ဘၣ်အိၣ်က့, နာ်က့ တၢ်အိၣ်ဒီးနၤန့ၣ် ဘၣ်သးမံလီၤမး. ဒ်န့ၣ် နမ့ၢ်သးလီသးကွံအီၤအါတလၢဘၣ်ကျိၣ်စ့နာ်က့န့ၣ် မၤဟးဂီၤနၤသ့လီၤ. အဃိန့ၣ် နတဘၣ်ဒီတံၤဒီသကိးဒီးဘၣ်. ဒ်သိးပှၤမၤမုၢ်ကျိၤဝဲၤကွာ်လီၤ စံးဘှါယ့န့ၣ်, တၢ်လၢပှၤမၤစံးဘှါယ့န့ၣ် ပှၤမ့ၢ်အါနၢ်တၢ်န့ၣ် ကၢ်သိးယၤဒီးယမၤတၢ်စံးဘှါယ့တန့ၢ်ဘၣ်. အါနၢ်တၢ်အဒိအဒိ, နကမၤစံးဘှါယ့န့ၣ် နကဘၣ်အီၣ်ဘၣ်တၢ်ဂၤဖီခိၣ်လံ. ဒီပုၢ်ဝဲၢ်နၢ်တပၢၢ်ဘၣ်. အဝဲနၢ်ပၢၢ်ဘၣ်. ပဒိၣ်ပပှၢ် ယပၢ်သုးခိၣ် ယမိၢ်သုးခိၣ်နၢ်ပၢၢ်ဘၣ်. နမၤမုၢ်ကျိၤဝဲၤကွာ်လံန့ၣ် ဒီပုၢ်ဝဲၢ်တအိၣ်ဘၣ်ဝဲန့ၣ် နသုဘၣ်နၢ်ပၢၢ်. အဝဲန့ၣ်မးန့ၣ် ပှၤကညီကဘၣ်လဲၤထီၣ်လဲၤထီ. နကမၤဝဲမုၢ်ကျိၤဝဲၤကွာ်န့ၣ် နသးကဘၣ်ဒူ, တမ့ၢ်လၢနမၠးထီဘိဘၣ် နကဘၣ်စူ, တဘျီခီန့ၣ် နကဘၣ်စူတဘျုးမံၤ, နစူဝံၤ နတမၤဃုာ်လၢၤဘၣ်တသ့ဘၣ်. စူဝံၤ ဂဲၤဆၢထၢၣ် မၤကဒီး စူဝံၤ နဘၣ်ဒူတမီၢ်န့ၣ်ဘၣ်ဒီး နတၢ်လဲၤခီဖျိ ယစူလၢတၢ်ဂ့ၢ်မတၤလဲၣ်, ယလီၤတီၤလၢမနုၤဒ်လဲၣ်, တၢ်လၢအကမူၤကမၣ်သ့ၣ်တဖၣ်န့ၣ် ပဟံးန့ၢ်က့ၤဒီး ပဘှီဘၣ်ကဒါက့ၤကွ့ၢ်ကွ့ၢ်အဃိန့ၣ်ဒီး ဂ့ၤထီၣ်အဃိန့ၣ် တၢ်ကရၢကရိမ့ၢ်ဂ့ၤ မုၢ်ကျိၤဝဲၤကွာ်န့ၣ် ဒ်န့ၣ်လီၤ. ပှၤဟံးန့ၢ်က့ၤတၢ်မၤလိလၢအတဂ့ၤဘၣ်သ့ၣ်တဖၣ် ပဘၣ်မၤဒ်လဲၣ် ပဘၣ်ဒီသဒၢဒ်လဲၣ်, တၢ်ဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လၢပဘၣ်နၢ်ပၢၢ်န့ၣ်လီၤ. အဃိန့ၣ်ဒီး ပှၤပဖိပလံၤသူၣ်ဘီၣ်သးစၢ်ခဲသ့ၣ်တဖၣ်အံၤန့ၣ် တၢ်ခွဲးဒိၣ်ထီၣ်ဘၣ်ဝဲလၢတၢ်ခွဲးတၢ်ယာ်စိၤဆၢကတီၢ်ခဲအံၤန့ၣ် တၢ်ခွဲးတၢ်ယာ်ခဲလၢာ်လီၤ. မတဂၤမးတဲတသ့ဘၣ် လဲၤလီၤက့ၤသဘျ့လီၤ. နာ်က့အိၣ်ဒၣ်လၢပဘၣ်ဟံးန့ၢ်လီၤ. ပကဟံးန့ၢ်တၢ်ဝဲအံၤန့ၣ် အဂ့ၤ ပမ့ၢ်ဟံးန့ၢ်လၢအဂ့ၤဒီး ကကဲဘျုးလၢပဂီၢ်လီၤ. တၢ်လၢအတဂ့ၤဘၣ် ပမ့ၢ်ဟံးန့ၢ်အီၤဒီး ကကဲဘျုးလၢပဂီၢ်မနုၤလဲၣ်. အဃိန့ၣ် ပှၤတဂၤမၤသံအမိၢ်န့ၣ် နကလဲၤမၤသံနမိၢ်ဧါ, ပှၤတဂၤတီၢ်အမိၢ် နကတီၢ်အမိၢ်ဧါ, ဒ်န့ၣ်အီၤဒီး တမ့ၢ်တၢ်မၤလိလၢအဂ့ၤဘၣ်မးနီၤ. တၢ်မၤလိလၢအဂ့ၤအိၣ်တဘျုးမံၤ, OK ပှၤတဂၤဖျဲးညါဒီးဒ့တၢ်အူတၢ်, ပှၤတဂၤဖျဲးညါဒီးကဲထီၣ်လၢပၢၤကီၢ်, ပှၤတဂၤသရၣ်မုၣ်တဂၤဖျဲးညါဒီး မ့ၢ်ဝဲဒၣ်ပှၤတဂၤလၢကဲထီၣ်ဝဲကသံၣ်သရၣ်မုၣ်လၢထံဂၤကီၢ်ဂၤ, ပဘၣ်ဟးလူၤကွၢ်လၢပှၤသ့ၣ်တဖၣ်န့ၣ် မိၢ်သ့ၣ်တဖၣ် ပၢ်သ့ၣ်တဖၣ်, ပှၤမၤတၢ်ဖိသ့ၣ်တဖၣ်, ပှၤပိာ်မုၣ်ဖိသ့ၣ်တဖၣ်, သးစၢ်သ့ၣ်တဖၣ်, တၢ်လၢအလဲၤထီၣ်လဲၤထီသ့ၣ်တဖၣ်န့ၣ် အဒုးလဲၤထီၣ်လဲၤထီပှၤဒ်န့ၣ် ခီဖျိလၢပသူၣ်ညီသးညီဒ်သိးပတဲမုၢ်ကၢန့ၣ် ပဒီတံၤဒီသကိးဒီးတၢ်မူၤတၢ်ဘှီးဘျီန့ၣ် တၢ်မူၤတၢ်ဘှီးန့ၣ် အိၣ်ဒီးပှၤ ကဘၣ်အိၣ်ဒီးပှၤလီၤ. ပအါနၢ်အီၤ ပစ့တအိၣ်ဘၣ် ပကဟ့ၣ်လီၤပမိၢ်ပပၢ်, ပကဟ့ၣ်လီၤပဟံၣ်ဖိဃီဖိနာ်က့ ပစ့တအိၣ်ဘၣ်နာ်က့ မ့မ့ၢ်လၢတၢ်မူၤတၢ်ဘှီးအဂီၢ်စ့န့ၣ် ပဘၣ်အိၣ်ပာ်မီၤထူ. ပှၤလၢအီၣ်မီၤထူန့ၣ် မီၤထူပှ့ၤန့ၣ် ဘၣ်ပာ်ဃာ်ဝဲ, ပှၤလၢအီၣ်ညါဖီန့ၣ် ညါဖီပှ့ၤန့ၣ် ဘၣ်ပာ်ဃာ်, ပှၤလၢအီၣ်သံးန့ၣ် ဘၣ်ပာ်ဃာ်သံးပှ့ၤလီၤ. အဃိန့ၣ် အဝဲအဲၣ်ဝဲဒၣ်တၢ်မူၤတၢ်ဘှီးဒိၣ်န့ၢ်ဒံး အဲၣ်ဝဲဟံၣ်ဖိဃီဖိ အဲၣ်လီၤကစၢ်သးဒံး. နီၢ်နီၢ်ပှၤလၢကဘၣ်ဒိဘၣ်ထံးအီၤန့ၣ် အကစၢ်လီၤ. နအီၣ်ကွၢ်သံးအါတလၢန့ၣ် နလွဲလီၤ. နမ့ၢ်အီၣ်သံလီၤနသးပှၢ်တၢၢ် တလိၣ်အီၣ်ဒ်န့ၣ်, အီၣ်လီၤကၠွဲၣ်သၣ်စ့န့ၣ် တဘျီဃီသံလီၤ တလိၣ်ဟးမၤလၢာ်ကီးကျိၣ်စ့ဘၣ်. မ့မ့ၢ်ပိာ်ခွါဘၣ်သးအီသံလိာ်သးနီၤ အီဒ်န့ၣ်, အီသံလိာ်သးလၢသံး အီသံလိာ်သးလၢမ့ၤ ယဲဒၣ်ပတမၤဘၣ်လၢပှၤကျါ ယတပၣ်ဃုာ်ဘၣ်ဒ်န့ၣ်. သးဆိၣ်မးလၢမၤသံလိာ်သး အီသံလိာ်သးခါန့ၣ် တဂ့ၤဘၣ်မး မၤသံလိာ်သးတဂ့ၤဒီး တဲဝဲဒၣ်နမၤသံလိာ်သးညီဝဲလဲၣ်, တၢ်ဒဲးဘးဖးဒိၣ်တခါ. အဃိန့ၣ်ဒီး ပဖိဒိၣ်စတၢ်ထူန့ၣ် ပဘၣ်သ့ၣ်နီၣ်အဝဲလၢတၢ်ထုကဖၣ် ဒီးခဲခဲန့ၣ် အဝဲန့ၣ်ဖျ့ဃံးဃုာ်လၢတၢ်မုၢ်လၢ်ဆၢကတီၢ် ဖျ့ဃံးဃုာ် တယံာ်တမီၢ်ဘၣ် အဝဲအိၣ်လၢတၢ်ဒုးဃာ်ပူၤ မ့မ့ၢ်ပှၤလၢအနၢ်လိၤ တခီပညီဒိကနၣ်တၢ် မ့ၢ်လၢပှၤသးစၢ်ဒံးမးနီၤ ပှၤသးစၢ်ဒံးဒိကနၣ်တၢ် ဂုာ်ကျဲးစၢး မၤလီၤတၢ်ကိးထံၣ်ကိးမီၢ်ဒဲးဒီး အဝဲန့ၣ် တၢ်မူၤတၢ်ရၢ်တအိၣ်လၢ အနံၣ် 20 30 ဘၣ်, တနံၣ်ခံနံၣ်န့ၣ် ဟဲက့ၤထီၣ်ဘၣ်လီၤ. ယဆိကမိၣ်ဒ်န့ၣ်သပှၢ်ကတၢၢ်မးနီၤ. ဘၣ်ဆၣ်သနာ်က့ မ့ၢ်အိၣ်လၢန့ၣ်ဒီး မ့ၢ်မၤသးကၢ်သိးတဒိကနၣ်တၢ်ဘၣ် မနုၤမနုၤ နမ့ၢ်မၢဒံးရုၢ်ရုၢ်ဒီး အဝဲန့ၣ်တဘၣ်ယိၣ်အိၣ်. အဃိန့ၣ် မၤဒ်န့ၣ်တဂ့ၤ, အိၣ်လၢတၢ်ဒုးဃာ်ပူၤဒီးမၤ နဂ့ၢ်လိာ်ခိၣ်တန့ၢ်ဘၣ်မး တၢ်အဖီၣ်တၢ်မူၤတၢ်ဘှီးလၢန့ၣ်လၢနၤနစုပူၤမး ပှၤလဲၤခံဂၤသၢဂၤနာ်က့ အိၣ်လၢနထၢၣ်ပူၤဒီး နမ့ၢ်ပှၤတဂၤလၢ အဝဲမူဒါဒိၣ်ကတၢၢ်လီၤ. နကဘၣ်ကွၢ်ဆၢၣ်မဲာ်တၢ်ဂ့ၢ်ဝဲအံၤ နကဘၣ်ကွၢ်ဆၢၣ်မဲာ်တၢ်ဂ့ၢ်ဝဲအံၤလီၤ. အဃိန့ၣ် လၢကၠီၣ်တဲၣ်ကီၢ်န့ၣ် တၢ်မူၤတၢ်ဘှီးသ့ၣ်တဖၣ်န့ၣ် လၢညါကပူၤကွံာ်နံၣ် 10 ဘျဲၣ်န့ၣ် တလိၣ်ဘၣ် လၢတၢ်ကီၢ်ရ့ၣ်လၢ အဝဲပူၤန့ၣ် ခိၣ်နၢ်သ့ၣ်တဖၣ်တၢ်ဆီတလဲတအိၣ်ဘၣ်. ခဲပၢၤကီၢ်ခိၣ်သ့ၣ်တဖၣ်လၢ သူမှဲကျိ သူမှဲဟီၣ်ကဝီၤသ့ၣ်တဖၣ်န့ၣ် ဘၣ်တၢ်ဆီတလဲအီၤတဘျုးဂၤလံ ပၢၤကီၢ်ခိၣ်ပၢၤကီၢ်နၢ်သ့ၣ်တဖၣ်န့ၣ် ခီဖျိလၢအဝဲသ့ၣ်အီၣ်ကဘျံးကဘျၣ်တၢ်ကန့ၣ်မး. ခဲခဲတဒူၣ်န့ၣ် နလဲၤထိလၢကျိၣ်လဲၤထိလၢစ့တန့ၢ်ဘၣ်. အဝဲန့ၣ်လီၤပျံၤ ဒီးပတဆၢမုၢ်လၢ်လၢ ထိကျိၣ်ထိစ့နာ်က့န့ၣ် တမ့ၢ်တၢ်ကလီကလီဘၣ်မး တၢ်မူၤတၢ်ဘှီးတၢ်ရဲၣ်တၢ်ကျဲၤဝဲ အဝဲသ့ၣ်တဖၣ်မ့ၢ်အီၣ်ကျိၣ်အီၣ်စ့ဒီး မံၤဟးဂီၤဒီးလီၤ. အထံအကီၢ်မံၤဟးဂီၤက့ၤ အဝဲသ့ၣ်တဖၣ်နာ်က့မံၤဟးဂီၤက့ၤ အမူဒါနာ်က့ပ့ၤအိၣ်က့ၤမး ကဘၣ်မၤဝဲလၢအဂ့ၤကတၢၢ်လီၤ. အဃိန့ၣ်န့ၣ် ပှၤလၢတံၤသကိးသ့ၣ်တဖၣ် လၢပဖိပလံၤလၢကဲစတၢ်ထူတံၤသကိးသ့ၣ်တဖၣ်န့ၣ် ပအဲၣ်ဒိးလၢပသကိးတဂၤဒုးကဟးထီၣ်လၢအဆိအချ့ဧါ, ကျဲအိၣ် မ့ၢ်ဟးထီၣ်လၢအဆိအချ့နီၣ်ဂံၢ်တၢတထံၣ်န့ၣ် အဝဲန့ၣ်သုဘၣ်စူးစ့ သုဘၣ်စူးစ့န့ၣ် တမ့ၢ်လၢ သုဘၣ်စူးစ့လၢအဝဲန့ၣ် စတၢ်ထူကအီၣ်တၢ်အီတၢ်မံအိၣ်ဝဲအဂီၢ်တမ့ၢ်ဘၣ်. ကဘၣ်ဒိးလဲဝဲဒၣ်ပီၢ်ရီ, ပီၢ်ရီန့ၣ် ပီၢ်ရီလၢတမ့ၢ်ပီၢ်ရီကလီကလးဘၣ်, ပီၢ်ရီလၢအပှ့ၤဒိၣ်နီၤ အဝဲန့ၣ် သုကဘၣ်ဒိးလဲပီၢ်ရီလၢအကနး, ဒီးပီၢ်ရီတဂၤအံၤန့ၣ် ကမၤဝဲဒၣ် ခီပညီလၢ တၢ်မူၤတၢ်ရၢ်တခါဘၣ်တခါန့ၣ် နကလဲၤမၤအီၤတသီခံသီ တလါခံလါတန့ၢ်ဘၣ်. ကတုၤလၢစံၣ်ညီၣ်ကွီၢ်တၢ်ဆၢတဲာ်န့ၣ် ပှၤတဂၤအံၤန့ၣ် လီၤဘၣ်လၢထီပူၤလီၤ. ပှၤတဂၤအံၤဒ်န့ၣ် ကဘၣ်အီၣ်လီးလီၤ. ပှၤတဂၤအံၤန့ၣ် ကဘၣ်အီၣ်လီးက့ၤ ကဘၣ်လီၤလၢထီပူၤက့ၤဒီး အဝဲန့ၣ်ဒီး ပီၢ်ရီကဘၣ်တဲဒၣ်ဒီး ခီပညီပှၤတဂၤသုတလီၤအနံၣ် 30 40 တဂ့ၤအဂီၢ် ကစးလီၤအနံၣ် 10 20 အဂီၢ်အဒ်န့ၣ် ပီၢ်ရီကဘၣ်ဂဲၤလိာ်တၢ် တဘျုးလၢအလါ. ကဲ တံၤသကိးလၢပအဲၣ်ဝဲဒၣ် ဒီးပှၤလၢအဲၣ်ဝဲဒၣ် စတၢ်ထူလၢ ပမ့ၢ်အဲၣ်ဒိးလၢယသကိးဒီး ဟးထီၣ်ဘၣ်လၢအဆိအချ့ဒီး သုစ့မ့ၢ်အိၣ်ဒီး သုမ့ၢ်ငါပီၢ်ရီမ့ၢ်န့ၢ်အီၤဒ်န့ၣ် တၢ်တမံၤအီၤဒ်န့ၣ် ကျဲကအိၣ်ဝဲဒၣ်တနံၣ်ခံနံၣ်ဒီးကဟးထီၣ်ဘၣ်လီၤ. အီၤမ့တမ့ၢ်ဟီန့ၣ် ပအဲၣ်ဘၣ်ပတံၤသကိး စတၢ်ထူတဂၤ ဒ်သိးမၤကမၣ်ဝဲအသိး တူၢ်ဘၣ်ဝဲအသိးဒီး ဒ်သိးလၢပှၤဟဲက့ၤထီၣ်လၢမုၢ်တနံၤဒီး ပကကိးပကကဲထီၣ်ပရ့သးဒ်လီၤ. ပကဟ့ၣ်ဂံၢ်ဟ့ၣ်ဘါထီဘိဒ်လီၤ. မၤကမၣ်တၢ်ဒီး အကစၢ်တူၢ်ဝံၤဒီး အနံၣ် 10 အနံၣ် 10 5 နံၣ်ဒီး 5 နံၣ် ကန့ၣ်မ့ၢ်ဝံၤဒီး ဟဲက့ၤထီၣ် ပကကဲတံၤသကိး ပကဟ့ၣ်ဂံၢ်ဟ့ၣ်ဘါအီၤဒ်န့ၣ်ဒီး အဝဲလၢအဝဲအဂီၢ်နာ်က့ကကဲဘျုး ဒီးလၢသုဂီၢ်နာ်က့ကကဲဘျုးဒ်ဧါ. အဝဲန့ၣ် သုတၢ်ဆိကမိၣ်အကျဲလီၤ. ဒီပုၢ်ဝဲၢ် ပသ့ၣ်ညါပအိၣ်ထံကီၢ်ဖဲအံၤ ပှၤကညီဖိနာ်က့န့ၣ် အမၤကမၣ်တၢ်အိၣ်ဒီဒူၣ်လီၤ. ပှၤကလုာ်ဂၤဖိနာ်က့န့ၣ် မၤကမၣ်တၢ်အိၣ်ဒီဒူၣ်လီၤ. ဒ်သိးယဲယအိၣ်ယဝ့ၢ်တဝ့ၢ်အံၤန့ၣ် ယတဲဘၣ်သုလံ ထံကီၢ်တဘ့ၣ်လၢဝ့ၢ်တဖျၢၣ်န့ၣ် ပှၤလၢမၤကမၣ်တၢ်ဒ်သိးမၤသံတၢ် မၤတၢ်မူၤတၢ်ဘှီး မၤတရီတပါတၢ် ခီပညီဟးတမျးတၢ် တၢ်မူၤတၢ်ရၢ် မၤတၢ်မူၤတၢ်ဘှီး မၤကီ အဝဲန့ၣ်ကသံၣ်ကသီသ့ၣ်တဖၣ်န့ၣ်န့ၣ် အဝဲန့ၣ် ခီပညီမၤတၢ်လၢအအၢအၢသီသီ ပှၤဟဲပာ်ဝဲထီၣ် တၢ်ဒုးဃာ်အကတၢၢ်တဖျၢၣ်ဖဲပဝ့ၢ်ဖဲ တၢ်တဖျၢၣ်အံၤန့ၣ် အဝဲသ့ၣ်ဘၣ်ဟဲအိၣ်ဝဲဒၣ်နံၣ် 10 ဧါ 15 နံၣ်ဧါ ခီပညီနံၣ် 10 တီၢ်ပူၤန့ၣ် တၢ်အိၣ်မူဆီတလဲလံ 5 နံၣ်တီၢ်ပူၤန့ၣ် ပှၤတဂၤတၢ်အိၣ်မူဂ့ၤလံဘျီဒီး ပှၤက့ၤဆှၢကဒါက့ၤဆူအဝ့ၢ်ဒ်န့ၣ် ပှၤတဂၤတၢ်အိၣ်မူမ့ၢ်တဂ့ၤဘၣ် ပှၤတဂၤဒ်ယံာ်ဒ်နးထီၣ်ဒီး ပှၤတပာ်ဖဲပှၤပာ်ဝဲလၢအဝဲန့ၣ် ကီၢ်လၢအဝဲန့ၣ်မနုၤလဲၣ် Mexico အကီၢ်ဖးယံာ်ယံာ်ဘၣ်လဲၤပာ်ဖဲန့ၣ်မးနီၤ. အဃိန့ၣ် အဝဲန့ၣ်တသဲတယိလီၤ. အဃိန့ၣ် အဝဲမ့ၢ်ထီၣ်တဖျၢၣ်လၢအကတၢၢ်မး လၢပအိၣ်တၢ်လီၢ်ဝဲ ပှၤကလုာ်ဂၤအိၣ်က့ၤ ပှၤတံၤ သကိးဖိပယီၤဖိ နာ်က့ပၢ်ဟ့နီၤ ပယီၤဖိအိၣ်တနီၤ ပှၤကညီဖိလၢညါကအိၣ်တနီၤ ဆူမဲာ်ညါနာ်က့ ကအါထီၣ်အိၣ်တနီၤအသတၢ် ပ့ၢ်လံာ်ပ့ၢ်ဃီနီၤ မၤသံလၢတဒူၣ်န့ၣ် လီၤပျံၤလီၤဖုးရၣ်ဒီး မၤသံလီၤသး မ့ၢ်ခးသံလီၤသးအိၣ်ယံၤဒီး ဟဲအိၣ်ဘၣ်ဖဲကိးဂၤဒဲးလီၤ ပှၤတဒၢန့ၣ် အဃိန့ၣ်န့ၣ် ပမၢလၢတၢ်ချၢဃံဒီး ပမၢဒီးပဒူဒီး အဝဲန့ၣ် ပှၤသးပှၢ်တၢ်လၢကဆီဒူဒီးကွၢ်အိၣ်လီၤမး ယဖိဒိၣ်စတၢထူန့ၣ် ယတဆိကမိၣ်လၢအမၤသးကန့ၣ်ဘၣ်နီၤ အဝဲဂဲၤလဲၤန့ၣ် ယကွၢ်ပှၤယိယိဖိလီၤ မၤတအီနီၤဆိ တၢ်မူလၢညါဖီကသိး မီၤကၠီ ယဖိဒိၣ်ခွါမီၤကၠီ ဆါနါထီန့ၣ် အဝဲထူမီၤထူညါဖီ လဲၤဟးဟးလီၤဝဲန့ၣ် အီမီၤထူမီၤခွါ လၢစတၢထူ ယတပီထံၣ်ကြီကြီက့ဘၣ်မး လၢကဟးအီကန့ၣ်န့ၣ် နာ်က့ဒီး ပနၢ်ပၢၢ်မး အီဒုးအီမး နာ်က့ဒီး ပတဘၣ်ဒီတံၤဒီသကိးဘၣ် ပတဘၣ်အၢၣ်လီၤအီလီၤသးလၢပကဲထီၣ်တံၤသကိးတၢ်မူၤတၢ်ဘှီး မၤလိ မၤလိန့ၣ် အဝဲန့ၣ် နမ့ၢ်မၤလိန့ၢ်အီၤဒီး ပှၤတဂၤဒီး ယဒီတံၤဒီသကိးတၢ်တသ့ဘၣ် ဒ်သိးသကိးလီၤ. နကရ့ပှၤတဂၤအံၤ နကအီသံးဒီးပှၤတဂၤအံၤန့ၣ် ဒီပုၢ်ဝဲၢ် နမ့မ့ၢ်ပှၤလၢအိၣ်ဒီး smart နမ့မ့ၢ်ပှၤတဂၤလၢအိၣ်ဒီးတၢ်ဆိကမိၣ်လီၤတံၢ်န့ၣ် ပှၤတဂၤနကအီသံးဒီးအီၤန့ၣ် နီၣ်ဂံၢ်တၢန့ၣ် နကဘၣ်သ့ၣ်ညါဆိပှၤတဂၤအဂ့ၢ် ပှၤတဂၤနာ်က့ကဘၣ်သ့ၣ်ညါနဂ့ၢ် မ့ၢ်ပှၤတဂၤယအီသံးဒီးအီၤန့ၣ် တၢ်လၢသံးတမ့ၢ်နအီတၢ်ခုၣ်ထံဘၣ် တၢ်လၢသံးန့ၣ် နအီလီၤတခွးန့ၣ် သွံၣ်ကိၢ်လူၤလီၤလီၤ. တဲလိာ်သးတဘၣ်နၤဘၣ်နၤ ခိၣ်သၣ်ခံသ့ၣ်ဖး နၢ်သၣ်ခံသ့ၣ်ဖးလီၤ. အဃိန့ၣ်န့ၣ် နအီသံး နတံၤသကိးတဂၤအဂ့ၢ်န့ၣ် မ့ၢ်တသ့ၣ်ညါဘၣ်န့ၣ် မ့ၢ်ကဲထီၣ်တမံၤလၢ်လၢ်န့ၣ် တမ့ၢ်နတံၤသကိးတၢ်ကမၣ်ဘၣ် နၤတၢ်ကမၣ်လီၤ. အဃိန့ၣ် ကသိးယဲယကမ့ၢ်ဟးအီသံးလၢပှၤကညီမ့ၢ်ဂ့ၤမနုၤမတၤ လၢပူၤကွံာ်န့ၣ် ယတဟးအီလၢပှၤကညီဘၣ် အီလၢကၢ်တီတၢ်ကျဲ အီလၢမူၤန့ၣ် မူၤပျံၢ်ဒီးဝံၤမံလီၤ. န့ၣ် တဟးအီလၢပှၤဟံၣ်ပှၤဃီ ပှၤတဂၤပတသ့ၣ်ညါဂ့ၢ် ပတအီဘၣ်န့ၣ် ပအီလၢပတံၤသကိး အီဘျီနံၤတိၢ်နံၤတဲ အိၣ်ခ့ ပမ့ၢ်လီၤဃံၤဒီး အဝဲသ့ၣ်ဝံၣ်ဆၢထၢၣ်ပှၤကန့ၣ် တမ့ၢ်လၢပသကိးလၢပလီၤဃံၤဒီးအီၣ်ဃုာ်ပတၢ်တမ့ၢ်ကန့ၣ်ဘၣ်. အဃိန့ၣ်န့ၣ် ပဘၣ်သ့ၣ်ညါ ပအီဃုာ်သံဒီးပှၤတဂၤန့ၣ် ပှၤတဂၤန့ၣ် ပဘၣ်သ့ၣ်ညါဆိအဂ့ၢ် ပှၤတဂၤမ့မ့ၢ်ပှၤလၢကတၢၢ် ပှၤတဂၤမ့ၢ်ပှၤလၢအီသံးဝံၤအသီယါလူၤဘၣ်ဝး ဘှံးဘှါအီထီဒီး အဝဲန့ၣ်ညီဘၣ် နအီသံးဒီးအီၤဒီး ထွံၣ်သံဝဲန့ၣ် တၢ်ကမၣ်လီၤ. အဃိန့ၣ်ညီဘၣ်ဒုးအီၣ်တဂ့ၤ အဃိန့ၣ် ယဖိဒိၣ်စတၢထူဒီး မတၤဂၤလၢပီၢ်ရီလၢအဂ့ၤကတၢၢ် ငါမ့ၢ်န့ၢ်ဒုးဂ့ၤဝဲန့ၣ် ခဲခဲဒုး ကဟဲက့ၤထီၣ်ဘၣ်ဝဲဒၣ်ညီညီဖိန့ၣ် တန့ၢ်ဘၣ် ဘၣ်မနုၤအဃိလဲၣ် တၢ်မူၤတၢ်ရၢ်န့ၣ်ဒိၣ်မး ဒီးအဝဲန့ၣ် ပသးကညီၤ ပသးကညီၤတၢ်ဃီ တၢ်ပဒိၣ်သူၣ်ဒိၣ်သးမ့ၢ်ဘၣ်ယဖိဂ့ၤမနုၤဖိန့ၣ် န့ၣ်လီၤ ပဒိၣ်သူၣ်ဒိၣ်သးလီၤ. နာ်က့ယဲယဖိနာ်က့မ့ၢ်မၤကမၣ်တၢ် လွဲလၢတၢ်ကမၣ်လီၤ တၢ်သိၣ်တၢ်သီဘီနၤလီၤ. ပဘီလိာ်သးတသ့ဘၣ် ပဘီဘၣ်ဝဲ နမၤကမၣ်တၢ်သိၣ်တၢ်သီ တၢ်သိၣ်တၢ်သီကၠီနၤလီၤ ဘၣ်ယဖိဂ့ၤလီၤ ဘၣ်ယၤဂ့ၤဂ့ၤလီၤန့ၣ် အဃိန့ၣ်ဒီး ပဘၣ်အိၣ်ကတီၢ်ပသး ခီဖျိလၢပထံၣ်ဘၣ်တၢ်ခွဲးတၢ်ယာ်အါ တၢ်ခွဲးတၢ်ယာ်သ့ၣ်တဖၣ်န့ၣ် ပသူအီၤမ့ၢ်ကမၣ်န့ၣ် ပတၢ်အိၣ်မူန့ၣ်ကမၣ်လီၤ. တၢ်ခွဲးတၢ်ယာ်န့ၣ် ပသူအီၤမ့ၢ် နကွၢ်ပှၤသူဝံသးဆၢတၢ်ကီၤလၤဝါဒူၣ်န့ၣ် အိၣ်လၢကျဲကပၤလၢအခီၣ်ထံးန့ၣ် အိၣ်လၢကျဲကပၤဒီး လၢခံသးဝံၣ်တၢ်မံၤဒိၣ်ထီၣ်ဒိၣ်ထီၣ်ဘျီဒီး အဝဲသ့ၣ်တဖၣ်မၤတၢ်မူၤတၢ်ဘှီးလီၤ. မၤတၢ်မူၤတၢ်ဘှီး လီၤတၢ်မူၤတၢ်ဘှီးလီၤ. အဃိန့ၣ် ပှၤတဒူၣ်န့ၣ် နတၢ်မၤယၤလီၤ တမ့ၢ်ကဲဘျုးလၢအဂီၢ် ဒိၣ်ထီၣ်လၢတၢ်မူၤတၢ်ဘှီး လီၤပှီၤလၢတၢ်မူၤတၢ်ဘှီး အမံၤလၤသၣ်ကပီၤတဂ့ၤနီတခါ အဃိန့ၣ်န့ၣ် မၤလၢအဂ့ၤကတၢၢ် ဒီးပှၤသးစၢ်ဖိကသိး ဖိဒိၣ်စတၢထူသ့ၣ်တဖၣ်ဒီး ပှၤကညီမံၤဟူသၣ်ဖျါ ပှၤအဲၣ်ဘၣ်အီၤတၢ်ယဲဒီး ကသိးပှၤသူဝံသးဆၢတၢ်သ့ၣ်တဖၣ်န့ၣ် ဒီဒိၣ်ထၢလီၤ. ပသ့ၣ်ညါအဝဲသ့ၣ်တဖၣ်သးဝံၣ်တၢ်န့ၣ် မုာ်လၢအဝဲသ့ၣ်တဖၣ်အစိၤဆၢကတီၢ်န့ၣ် ပဟ့ၣ်ဂံၢ်ဘါ မ့မ့ၢ်တၢ်မူၤတၢ်ဘှီးတခါဒီး ပတဟ့ၣ်ဂံၢ်ဘါဘၣ်, ပတဆှၢဝဲသ့ၣ်တဖၣ်ဘၣ်. အီၣ်မ့ၢ်သ့န့ၣ် အီလၢလီၢ်မး နအီၣ်ဘၣ်ယံာ်ဝဲ မ့ၢ်ဧါ. ယအီၣ်ဖဲန့ၣ် လၢတၢ်လီၢ်တတီၤ တမ့ၢ်အီၣ်လၢတၢ်ဘံၣ်တၢ်ဘၢ သုးခိၣ်လၢညါကသ့ၣ်တဖၣ်န့ၣ် အီၣ်မီၤထူသ့အိၣ် တအီလၢပျဲၢ်မဲာ်ညါဘၣ်. ကၠိသရၣ်သ့ၣ်တဖၣ်န့ၣ် အီၣ်မီၤထူသ့ တအီၣ်မီၤထူလၢတၢ်မဲာ်ညါဘၣ်. သီခါနာ်က့န့ၣ် အီၣ်မီၤထူလၢပှၤကမျၢၢ်မဲာ်ညါအိၣ်, တၢ်အိၣ်ဖှိၣ်သရၣ်နာ်က့ အီၣ်မီၤထူလၢကမျၢၢ်မဲာ်ညါအိၣ်က့လီၤထံအဃိန့ၣ်န့ၣ် သီခါနာ်က့လံၣ်အီၣ်တၢ်လၢကျိၣ်ဖိစ့ဖိ ဟးဃ့အီၣ်တၢ်သ့ၣ်တဖၣ်လၢလံၣ်အီၣ်တၢ်အိၣ်သိးန့ၣ် ပှၤခရံာ်ဖိနာ်က့အိၣ်စ့ၢ်ကီးလီၤ. အဃိန့ၣ်န့ၣ် တလၢတပှဲၤနီတဂၤဘၣ်ထံ အဃိန့ၣ်န့ၣ် ဘၣ်ဆိကမိၣ် နာ်က့န့ၣ် သီခါလၢအီၣ်မီၤထူသ့ အီလၢတၢ်တဒၢအိၣ်, တၢ်အိၣ်ဖှိၣ်သရၣ်လၢအီၣ်မီၤထူသ့ အီလၢတၢ်တဒၢအိၣ် လၢပှၤတထံၣ်ဘၣ်. ကမ့ၢ်အီမ့ၢ်သ့န့ၣ် နအီဘၣ်ယံာ် အဝဲန့ၣ် ကူၣ်သ့ဒ်ဂုၢ် ကစီဒီထိၣ်လွံၢ် ဖိသ့ၣ်လံၤသ့ၣ် နာ်က့ယအဲၣ်ဒိးဆၢဂ့ၤဆၢဝါ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပဖိဒိၣ်စတၢထူန့ၣ် သးဆံးတဂ့ၤ သးဆံးသးဟးဂီၤထီဘိန့ၣ် ပကၠီမဲာ်ကၠီနါ ကျဲကအိၣ်ဝဲဒၣ်တဘိဘိ ခဲခဲဆၢကတီၢ်ခဲအံၤန့ၣ် နဘၣ်သန့ၤနသးလၢကစၢ်ယွၤဆၢကတီၢ်, နတဘၣ်သန့ၤနသးလၢပကၠီၣ်တဲၣ်ဘၣ်, နတဘၣ်သန့ၤနသးလၢပၢၤကီၢ်ဘၣ်, တဘၣ်သန့ၤပှၤညီ, သန့ၤနသးလၢကစၢ်ယွၤဆၢကတီၢ်, ပှၤလၢသန့ၤသးလၢယွၤန့ၣ် ကဘၣ်ဆိၣ်ဂ့ၤလီၤ. တၢ်ဟ့ၣ်ကူၣ်ဟ့ၣ်ဖး ကယဲၢ်မ့ၢ်တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် အးလီၤလၢကစၢ်ယွၤလိၤ ကစၢ်ယွၤမၤဝဲဘၣ်လီၤ. နမ့ၢ်တအးလီၤဘၣ် နမ့ၢ်အးလီၤလၢနမိၢ်လိၤ နမ့ၢ်အးလၢပှၤကလုာ်အဂီၢ် နမိၢ်ဘၣ်ဝံၤလီၤ. အးလီၤလၢသးလိၤ ကစၢ်ယွၤတဲဝဲဒၣ် ဒီးအမ့ၢ်အကဲပှၤခရံာ်ဖိတခရံာ်ဖိတသ့ၣ်ညါဘၣ် မ့မ့ၢ် တမ့ၢ်ပှၤခရံာ်ဖိမ့ၢ်ဂ့ၤ, မ့ၢ်ပှၤခရံာ်ဖိမ့ၢ်ဂ့ၤန့ၣ် ယဟ့ၣ်ဂံၢ်ဟ့ၣ်ဘါဝဲန့ၣ် ပှၤဘါသီခါဖိနာ်က့ဟံးဝဲသ့လီၤ. တၢ်ကတိၤဟ့ၣ်ဂံၢ်ဟ့ၣ်ဘါလီၤ. တမ့ၢ်တၢ်ကတိၤလီၤပှီၢ် တၢ်ကတိၤလီၤရၢၢ်ဘၣ်. အဃိန့ၣ်န့ၣ် ဆၢကတီၢ်ခဲအံၤမ့ၢ်နဘၣ်ဒိးသန့ၤထီၣ်သးလၢကစၢ် မ့မ့ၢ်လၢနမ့ၢ်ဘါသီခါဒီး နဘၣ်ဆၢကတီၢ်လၢ နဘၣ်စံၣ်တယါဆၢကတီၢ်, ဘှီလီၤက့ၤ, ဆိကမိၣ်ထီၣ်က့ၤတၢ်လၢနလဲၤပူၤကွံာ်သ့ၣ်တဖၣ်, မၤလိန့ၢ်က့ၤတၢ်ဆၢကတီၢ်, တၢ်ဆၢကတီၢ်ဒီဒူၣ်ဒံး, နကဘၣ်ဟဲက့ၤထီၣ်မၤတၢ်ဒီဒူၣ်ထဲဒံး, မၤကွၢ်ဆူမဲာ်ညါနံၣ် 100, နံၣ် 70, 80, 90, န့ၣ် တဘၣ်တနီၤနီၤ ပှၤတနီၤနီၤ သူၣ်ဟးဂီၤသးဟးဂီၤလၢလီၤဝါလၢထီၣ်ပူၤဘျီန့ၣ်ဒီး အဝဲသ့ၣ်တဖၣ်န့ၣ် မၤသံလီၤအသးအိၣ်, အိၣ်တမုာ်ဘၣ်အိၣ်, တၢ်တလဲၤအိၣ်ဘၣ်နီတဘျီတၢ်လီၢ်ဝဲန့ၣ်သ့ၣ်တဖၣ်န့ၣ် ကၠီၣ်တဲၣ်ကီၢ်ပူၤန့ၣ် ဒီပုၢ်ဝဲၢ်, ကၠီၣ်တဲၣ်ကီၢ်ပူၤန့ၣ် လဲၤသီသီနမၤသးကၢ်သီ, အဝဲန့ၣ် နကးဒူလိၤလိၤ မနုၤဒူလိၤလိၤ ပှဲၤမုၢ်ပှဲၤမုၢ်တဲနၤ ပှၤယါနၤ, နဟဲက့ၤထီၣ်နခံဝံၤ ပြၤပှၤလူနၤလၢပှၤအ့ၣ်ထံ, နလဲၤတုၤသီနဘၣ်ယါပှၤအ့ၣ်လီၤ, နဘၣ်ယါပှၤအ့ၣ်ထံလီၤ. ပှၤမၤနၤ ဘၣ်မၤမ့ၢ်မုာ်လီၤဝဲန့ၣ် ကၠီၣ်တဲၣ်ထီၣ်ပူၤ, တဲနၤ Philippines ထီၣ်ပူၤဒ်န့ၣ် လီၤပျံၤလီၤဖုးရၣ်ပှၤယါနၤ, အဃိန့ၣ် နလဲၤလၢထီၣ်ပူၤန့ၣ် မုာ်မုာ်တန့ၢ်ဘၣ်, တၢ်လၢထီၣ်ပူၤန့ၣ် အိၣ်ဒီးပှဲၤစံကနးတဲနၤ, ထီၣ်ပူၤဒၣ်လဲာ်န့ၣ် ပှၤဆါတၢ်မူၤတၢ်ဘှီးအိၣ်ဒီး နဆိကမိၣ်ဝဲမး, တၢ်မၤဒ်လဲၣ်န့ၣ် မၤအီၣ်မုၢ်ကျိၤဝဲၤကွာ်ဒူၣ်န့ၣ်, အဃိန့ၣ်န့ၣ် ပသ့ၣ်ညါသ့, ကၠီၣ်တဲၣ်ကီၢ်ပူၤန့ၣ် တၢ်အိၣ်သးသ့ၣ်တဖၣ်န့ၣ် နတုၤလၢနလီၤထီၣ်ပူၤန့ၣ် တလီၤဆီနလီၤလၢအ့ၣ်သးပူၤဘၣ်ဝဲန့ၣ်, တၢ်ယါနၤ တမ့ၢ်နအိၣ်လၢဟံၣ်ပူၤယါသး နမံဘၣ်လၢ လီၢ်ခိၣ်ခိၣ်တဘ့ၣ်တဂၤ လၢကလံၤခုၣ်ဒၢလိၤ ထံၣ်အီၤတၢ်လီၢ်တဖျၢၣ်တဂၤန့ၣ်လၢၤဘၣ်ရၣ်ဧၢ, လၢန့ၣ်ဘျီန့ၣ် တၢ်လီၢ်ဆံးဆံးဖိမ့ၢ်သ့ၣ်တဖၣ်မ့ၢ်တမ့ၢ်မံဆ့ၣ်နီၤ, ပှၤယါနၤမ့ၢ်ဆ့ၣ်နီၤ နဘၣ်လဲၤလူလီၤပှၤအ့ၣ်ထံ, ပှၤမၤလၢဘိပူၤ တမ့ၢ်တၢ်ဟးလီၢ်အိၣ်ဧဲ ရၣ်ဧၢ, နပှၤလူလီၤဝဲဟု နဘၣ်လဲၤလူလၢ တၢ်မုၢ်တၢ်ဘိကျါဘျဲၣ်, ပှၤယီၤ ပှၤမၤလီၤနးမး, တၢ်တဒူၣ်န့ၣ်ဒုးခဲက မုၢ်တနံၤယ ဖိဒိၣ်စတၢ်ထူမ့ၢ်ဟဲက့ၤထီၣ်န့ၣ် အဝဲကလဲၤခီဖျိဘၣ်ဝဲမး, တမ့ၢ်လၢယဲယလဲၤခီဖျိဘၣ်ဘၣ်နီၤ, ခီဖျိလၢယဖးဘၣ်ဝဲတၢ်ကစီၣ်သ့ၣ်တဖၣ်ဒီး ကလီၤဝါသ့ၣ်တဖၣ်လၢလဲၤနုာ်လီၤဘၣ်ဖဲန့ၣ်, ပှၤယါကန့ၣ်လီၤ, ကလီၤဝါကလီၤသူအနၢ်ပၢၢ်ဝဲနုာ်လီၤဖဲန့ၣ် ကၠီၣ်တဲၣ်, ပှၤလၢအိၣ်လၢအနံၣ်ယံာ်မး အနံၣ်လၢ 100 ဒူၣ်န့ၣ်, ဘၣ်လဲၤအိၣ်လၢထီၣ်ပူၤလၢနံၣ် 80, နံၣ် 70, ပှၤယံၤအိၣ်မူဂ့ၤ ပှၤတဒူၣ်န့ၣ်, မၤတၢ်ကနၤ, ခနၣ်က့ ပှၤဟ့ၣ်အီၤမူဒါလီၢ်လၤအိၣ်ဖဲန့ၣ်, ပှၤတဒူၣ်န့ၣ် အပှဲၤန့ၣ် ဘၣ်ပလီၢ်သး, ယါနၤ, ပှၤဟဲနုာ်လီၤသီသီဖိန့ၣ် ယါဝဲဒၣ်ဆူၣ်မး, အဃိန့ၣ် ပှၤကညီဖိလၢညါကလဲၤနုာ်လီၤဘၣ်အိၣ်တဂၤခံဂၤ ဟဲက့ၤခးမ့ၢ်လ့ၤတနၤ, အဃိန့ၣ် တကဲထီၣ်သးကြီကြီဘၣ်လၢပှၤကညီဖိန့ၣ် ကဲထီၣ်သးကယါန့ၣ်ဒီး ပလီၢ်သးဖိသ့ၣ်လံၤသ့ၣ် လၢသုဟးထီၣ်လၢဟးလီၤမ့ၢ်ဂ့ၤ, သုလဲၤတပူၤလၢ်လၢ်မ့ၢ်ဂ့ၤန့ၣ် ပလီၢ်ပဒီသး, နဂံၢ်လီၤတတီၤ နပာ်ခူသူၣ်တတီၤဂ့ၤတတီၤဂ့ၤန့ၣ် မုၢ်တနံၤန့ၣ် ဖျါထီၣ်လီၤ. တၢ်သ့ၣ်တဖၣ်အံၤန့ၣ် ဖျါထီၣ်လီၤ. မ့ၢ်ဖျါထီၣ်န့ၣ်ဒီး မ့မ့ၢ်လၢတၢ်ဂ့ၤတၢ်ဝါ ယကၠီၤပသ့ယတၢ်လၤကပီၤ ယပာ်ကသူၣ်ဘၣ်ယလံၤအုၣ်သးတဘ့ၣ်ဒီး ဒိယပာ်ကသူၣ်ဘၣ်ယတၢ်လၤကပီၤတခါအံၤဒီး ပှၤကထံၣ်ဝဲအဂီၢ်, မ့ၢ်ဖျါထီၣ် ပှၤတဂၤပာ်ကသူၣ်တၢ်လၤကပီၤ, ဒ်သိးကီၢ်ပယီၤမဟါကၢၤ ဖိသၣ်မုၣ်ဖိတဂၤန့ၣ် ပှၤဂ့ၢ်ကျိၤပှၤကွဲးလီၤဝဲန့ၣ်, ယဖးန့ၣ် ဘၣ်ယၤ, ဘၣ်ဒိဘၣ်ထံးယၤဖးဒိၣ်ညါ, အဝဲကဖျိထီၣ်ဝဲ 12 တီၤန့ၣ်, ထီၣ်ကၠိနီၤ ထီၣ်ကၠိန့ၣ်, အဝဲထီၣ်ကၠိန့ၣ်, ပှၤအီၣ်မ့ၤဆၢကတီၢ်န့ၣ် အဝဲတအီၣ်မ့ၤဘၣ်, အဝဲဆူးလီၤခိၣ်ဒီးလၢတၢ်ကနၢၣ်န့ၣ် အဝဲကွဲးလံဖးလံလီၤ. ကိးမုၢ်နံၤဒဲးလီၤ, ကိးမုၢ်နံၤဒဲးလီၤ ပှၤအီၣ်မ့ၤဆၢကတီၢ်န့ၣ်, အဝဲတအီၣ်မ့ၤဘၣ်, ဒီးအဝဲကွဲးလံဖးလံဒီး အသရၣ်မုၣ်တပာ်သူၣ်ပာ်သးလၢအဝဲ, ပှၤကၠိဖိတဂၤဘၣ်ဒီးတအီၣ်မ့ၤဘၣ်, တမိၣ်သးအီၣ်မ့ၤဘၣ်ဒီးဖးလံလီၤန့ၣ်, မ့ၢ်ဝဲလၢတုၤလၢအဖျိ 12 တီၤ န့ၢ်ဘၣ်ဝဲဒၣ်ကိၤဒူလွံၢ်ဘ့ၣ်, အီၣ်မ့ၤခီပညီကိၤဒူန့ၣ် ခီပညီ 90 ဆူဖီခိၣ်န့ၣ်, လွံၢ်ဘ့ၣ်, ကိၤဒူလွံၢ်ဘ့ၣ်ဘျီဒီး ပှၤသံကွၢ်သံဒိး, ဘျီပှၤလဲၤကွၢ်လၢအဒၢးန့ၣ်, အဒၢးတၢ်တအိၣ်နီတမံၤ, မ့ၤတအိၣ်ဘၣ် ထံတအိၣ်လၢက့ၤဆိ ခီပညီလၢ ပကဟဲအီၣ်မ့ၤဒ်လဲၣ် ကဟဲဘိၣ်အီၣ်မ့ၤဒ်လဲၣ် ကိးမုၢ်နံၤဒဲးန့ၣ် ဘၣ်ကိးဝံၤအီၣ်မ့ၤက့ၤလၢဒၢးအီၣ်မ့ၤတကဲးဖိဒီး ဘၣ်အီဒီးထံလီၤ. ဘၣ်ဆၣ်သနာ်က့ တဟးဃ့ပှၤကျိ တဟးဃ့ပှၤစ့, ထီၣ်ကၠိတုၤလၢဖျိ 12 တီၤ န့ၢ်ဘၣ်ကိၤဒူလွံၢ်ဘ့ၣ်, သးဒ်န့ၣ်သ့ၣ်တဖၣ် နဆိကမိၣ်ကွၢ်မး ဂုာ်ကျဲးစၢးဝဲ ပှၤဒ်န့ၣ်သ့ၣ်တဖၣ်န့ၣ် ပမ့ၢ်သ့ၣ်ညါဆိန့ၣ် ပမၤစၢၤအီၤန့ၣ် ကဲဘျုးဒိၣ်ကတၢၢ်လီၤ. အဝဲသ့ၣ်တဖၣ်န့ၣ် တမ့ၢ်ဃ့ကျိ တဃ့စ့ တဃ့နီတမံၤဘၣ်, ဂုာ်ကျဲးစၢးဝဲလၢကစၢ်န့ၣ်ဧါ, ဖဲန့ၣ်လၢခံန့ၣ် ခဲခဲပှၤမၤစၢၤက့ၤအီၤရၣ်, ဘၣ်မနုၤဃိလၢအဘၣ်ဂုာ်ကျဲးစၢးဒ်န့ၣ် အဃိန့ၣ် တၢ်လၢတၢ်ဂ့ၤတၢ်ဝါန့ၣ် ဖျါထီၣ်က့ၤဒ်န့ၣ်န့ၣ် အိၣ်ဒီးအလၤကပီၤတမ့ၢ်ဧါနီၤ. အဃိန့ၣ် နဟးကၠီၤလၢတၢ်မူၤတၢ်ဘှီးဖျါထီၣ်ဘျီဒီး မၤသးဒ်လဲၣ် တမ့ၢ်လၢ မံၤလၤသးကပီၤလၢအဂ့ၤဘၣ်. ဘၣ်ဆၣ်သနာ်က့ဒီး ပဘၣ်လဲၤခီဖျိတၢ်လၢကလံၤန့ၣ် ဟဲလၢအခုၣ် ဟဲလၢအကိၢ်, ကလံၤန့ၣ် ဟဲလၢအနၢမူက့ၤ ဟဲလၢအနၢအုၣ်စ့ၢ်ကီးလီၤ. ဖိသ့ၣ်လံၤသ့ၣ်နီၤ, သ့ၣ်နီၣ်လိာ်သး တလိၣ်ဘၣ်တဲအၢတဲသီလိာ်သးတဂ့ၤ, ဟ့ၣ်ဂံၢ်ဟ့ၣ်ဘါလိာ်သး မ့ၢ်သ့ဒီး ဟ့ၣ်ဂံၢ်ဟ့ၣ်ဘါလိာ်သး, ပတဘၣ်နံၤကဘၣ်ပျီၢ်ကဒီပှၤညီဘၣ်. နမ့ၢ်နံၤဘၣ်ပှၤတဂၤန့ၣ် မုၢ်တနံၤနံၤန့ၣ် တၢ်ကနံၤဘၣ်ကဒါက့ၤနၤလီၤတံၢ်လီၤ. နမ့ၢ်တဲအၢတဲသီပှၤတဂၤန့ၣ် နမုၢ်တနံၤန့ၣ် ပှၤကတဲအၢတဲသီကဒါက့ၤနၤလီၤ. မ့တမ့ၢ်ကဲတုၤလၢနသးပှၢ်ထီၣ်ဘျီန့ၣ်ဒီး တၢ်ကမၤက့ၤနၤလီၤ. မ့ၢ်မၤကမၣ်ဘၣ်လံပှၤတဂၤန့ၣ် ဃ့ကညးကဒါက့ၤလီၤ. မ့ၢ်အိၣ်ဒီးဃ့ကညး ပှၤတဂၤန့ၣ် ပျၢ်တပျၢ်တမ့ၢ်နမူဒါလၢၤဘၣ်, နပျၢ်ဝံၤလံ နဃ့ကညးဝံၤလံ. အဝဲန့ၣ်နဘၣ်ပာ်တသးဒ်န့ၣ်, ဒီးနဘၣ်သ့ၣ်ညါသးလၢပကဲပှၤကညီန့ၣ် ပ တမ့ၢ်ဝဲဒၣ်ပအိၣ်ဒီးတၢ်ခွဲးတၢ်ယာ်လၢပကဘၣ်ဆၢတဲာ်တၢ်ဘၣ်. မတၤတဂၤမးတအိၣ်လၢတၢ်ခွဲးတၢ်ယာ်လၢကဘၣ်စံၣ်ညီၣ်တၢ်ဘၣ်. တၢ်သ့ၣ်တဖၣ်န့ၣ် တအိၣ်လၢပစုပူၤဘၣ်. တၢ်ဟ့ၣ်ကၣ်သ့ၣ်တဖၣ်န့ၣ် အိၣ်ဒၣ်လၢကစၢ်ယွၤစုပူၤလီၤ. ပဝဲဒၣ်သ့ၣ်တဖၣ် ပမ့ၢ်ဒၣ်ကုၢ်သကိးကုၢ်, ပမ့ၢ်ဒၣ်ဟီၣ်ခိၣ်ဖိ, ပမ့ၢ်ဒၣ်ဒူလၢခိၣ်လီၤ. ဟ့ၣ်လိာ်သးတၢ်ကမၣ်တသ့ဘၣ်. ဘၣ်ဆၣ်သနာ်က့န့ၣ် မၤသံလိာ်သး, မၤတရီတပါလိာ်သး, မၤပျံၤမၤဖုးလိာ်သး, ခဲခဲဝဲပသူဝဲပှ့ၤထီၣ်ကဒီးလံရၣ်ဧၢ, ထီၣ်နာ်က့တကယူၤစဲးဘၣ်, ဘၣ်တၢ်လဲၤအိၣ်ဘၣ်လဲၤ, တၢ်မၤအိၣ်ဘၣ်မၤလီၤ. တၢ်ဘျုးတၢ်ဖှိၣ်ဒိၣ်မးနီၤ, ယွၤဆိၣ်ဂ့ၤက့ၤ ပဖိဒိၣ်ခွါ Star ထူ ဒီး တံၤသကိးသ့ၣ်တဖၣ် ပုၢ်ဝဲၢ်သ့ၣ်တဖၣ် မိၢ်ပၢ်ပှၤလၢဘၣ်ထွဲဘၣ်ဃးကိးဒံကိးဒဲး, ပဘၣ်ပာ်ဆူၣ်ပသး, ပဘၣ်ဃ့တၢ် တၢ်ခဲလၢာ်ခဲဆ့န့ၣ် ပဘၣ်အးလီၤလၢကစၢ်ယွၤစုပူၤလီၤ. ကစၢ်ယွၤန့ၣ်တူၢ်လိာ်ဝဲခဲလၢာ်လီၤ. တၢ်အဂ့ၤတဂ့ၤ တၢ်ဘၣ်တဘၣ်ဘၣ်န့ၣ် သ့ၣ်ညါဝဲလီၤ. အဃိန့ၣ်ဒီး ပဆၢမုၢ်လၢ်လၢကဟးထီၣ်ဘၣ်ဝဲလၢဆိလၢချ့, ကထံၣ်ဘၣ်တံၤထံၣ်ဘၣ်သကိး ကထံၣ်ဘၣ်ပှၤသူၣ်ဂ့ၤသးဝါလၢဃိာ်ပူၤန့ၣ် တမ့ၢ်တၢ်ကလီကလီဘၣ်. ကမ်ကထံၣ်ဘၣ်ဝဲတံၤသကိးလၢအဂ့ၤန့ၣ် ပဆၢမုၢ်လၢ်ဝဲစ့ၢ်ကီး, ဒီးအဝဲန့ၣ် တၢ်ထံၣ်တၢ်တီသံဘီသံမုၢ်ကလဲၤဒၣ်ဒီးပဝဲပှၤကညီဖိပပှၤကလုာ်လၢ ဟဲဒိကနၣ်ဝဲဒၣ်တၢ်ပဲာ်ထံနီၤဖးလၢတနံၤညါအံၤ, ဒီးတနီၤဒုးကကဲထီၣ်တၢ်ဂံၢ်တၢ်ဘါဒီးဟံးန့ၢ်အီၤ, မ့ၢ်တကဲထီၣ်တၢ်ဂံၢ်တၢ်ဘါသ့ၣ်တဖၣ်န့ၣ် ဝံသးစူၤတၢ်ကူၣ်အီၤန့ၣ်တက့ၢ်. တၢ်ဘျုးဒိၣ်မး မ်တၢ်ဃူတၢ်ဖိးအိၣ်ဒီးနၤ, အိၣ်ဒီးယၤအိၣ်ဒီးပဝဲကိးဒံကိးဂၤဒဲး, လဲၤလၢထံလဲၤလၢခိလဲၤလၢကလံၤ, မ်ပူၤဖျဲးဒီးတၢ်ကီတၢ်ခဲတၢ်နးတၢ်ဖှီၣ်ကိးဒံကိးဂၤဒဲး လၢကီတက့ၢ်. တၢ်ဘျုးတၢ်ဖှိၣ်လီၤ. Bye bye.